ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ် ဒီးယအိၣ်ဒီးတၢ်ကစီၣ်ပိာ်ထွဲတစဲးဖိနီၤ တထီၣ်ဘၣ်နီၤ ဘၣ်ဆၣ်သနာ်က့ မ့ၢ်တၢ်လၢ အဲၣ်ဒိးဒုးသ့ၣ်ညါဘၣ် ဂိၤမီၣ်သကိးလၢအမ့ၢ်ကညီဖိသ့ၣ်တဖၣ်နီၤ လၢအိၣ်လၢ ထံဂၤကီၢ်ဂၤမ့ၢ်ဂ့ၤနီၤ ဒီးလၢအိၣ်လၢကီၢ်လါသ့ၣ်တဖၣ်မ့ၢ်ဂ့ၤ ဒီးလၢကီၢ်ကၠီၣ်တဲၣ်သ့ၣ်တဖၣ်မ့ၢ်ဂ့ၤ ဒီးပကစံးမးလၢပသးအုးဃုာ်ဒီး Move Forward Party ဒိၣ်မးနီၤ generation အကျဲအကပူၤလၢကလဲၤန့ၣ် ဘၣ်တၢ်ဒုးတ့ၢ်အီၤဒီးတၢ်ဆူၣ်တၢ်မဲာ်ရၤဒိၣ်မး ပကကွၢ်က့ၤ အဝဲမ့ၢ်တၢ်ကစီၣ်ပိာ်ထွဲနီၤ အဝဲတၢ်ကစီၣ်သန့န့ၣ် အါတီၤဟဲဒၣ် ဟဲထီၣ်ဝဲဒၣ်ဒီးပဲာ်ထံနီၤဖးဝဲဒၣ်ဘၣ်ဃးလၢတၢ်ဆၢတဲာ် စံၣ်ညီၣ်ကွီၢ်အတၢ်ဆၢတဲာ် ပကတဲမးလၢကီၢ်ကၠီၣ်တဲၣ်အစံၣ်ညီၣ်ကွီၢ်အတၢ်ဆၢတဲာ် မ့ၢ် ပတတဲလၢၤဘၣ် ဘၣ်ဃးလၢ နီၢ်ကီၢ်ခီန့ၣ် ယကွဲးနီၣ်ကွဲးဃါလၢလၢပှဲၤပှဲၤ ဘၣ်ဃးလၢထံဂ့ၢ်ကီၢ်ဂ့ၢ်အတၢ်သိၣ်တၢ်သီတၢ်ဘျၢ ဘၣ်ဃးလၢ 93 မ့ၢ်ဂ့ၤ 92 မ့ၢ်ဂ့ၤ ဒီး 45 မ့ၢ်ဂ့ၤ မတၤဒ်လဲၣ် ခဲလၢာ်ခဲဆ့န့ၣ် ယတဲတဲအါလၢၤဘၣ် ယကမၤလၢဖုၣ်နီၤ ပကတဲမးလၢ တၢ်ဂ့ၢ်လၢအဲၣ်ဒိးဟဲဒုးသ့ၣ်ညါဒီပုၢ်ဝဲၢ်တၢ်တထံၣ်န့ၣ် မ့ၢ်ဝဲဒၣ်ကီၢ်အမဲရကၤအတၢ်ပာ်ဖျါနီၤ, ကီၢ်အမဲရကၤအတၢ်ပာ်ဖျါ ဒီးအတၢ်မုၢ်လၢ်တီၢ်ပာ်သ့ၣ်တဖၣ်န့ၣ် အဝဲဒၣ်သးဟးဂီၤဝဲ, ပကတဲမးလၢ แถลงการณ์ နီၤ, ကီၢ်အမဲရကၤဟဲထီၣ်ပာ်ဖျါဝဲ တၢ်လၢ แถลง န့ၣ် မ့ၢ်တၢ်ပာ်ဖျါလၢအဘၣ်လီၢ်ဘၣ်စးလီၤတံၢ်လီၤဆဲး, တကမူၤကမၣ်ဘၣ်, ဒီးမ့ၢ်တၢ်ပာ်ဖျါလၢ ဘၣ်တၢ်ပာ်ဂၢၢ်ပာ်ကျၢၤအီၤသ့န့ၣ်လီၤ. ကီၢ်အမဲရကၤစံးဝဲဒၣ်ဒ်လဲၣ်န့ၣ် ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ်ပသးဘၣ်ဒိဒိၣ်မး ပသးအုးဒီးပသးဘၣ်ဒိဒိၣ်မးလၢကီၢ်ကၠီၣ်တဲၣ်အတၢ်ပၢတၢ်ပြး အတၢ်ဆၢတဲာ် ကၠီၣ်တဲၣ်သူတၢ်ကတိၤကိးဝဲဒၣ် ระบบยุติธรรม နီၤ, တၢ်ထံၣ်သိးတုၤသိးတအိၣ်ဘၣ်လၢကီၢ်ကၠီၣ်တဲၣ်ပူၤ, ခီဖျိလၢတၢ်မၤလီၤပှီၢ်ဒီးတၢ်မၤဟးဂီၤဝဲဒၣ် ก้าวไกล နီၤ, အမဟါန့ၣ် ဝဲဒၣ်မဟါန့ၣ် ယတဲဘၣ်ဃးလၢပှၤ 40 ဘျဲၣ်နီၤ, နီၢ်ကီၢ်န့ၣ် 44 ဂၤ, သနာ်က့ခီန့ၣ်နီၤ တနံၤညါအံၤဘၣ် ဝဲဒၣ်ပသ့ၣ်ညါက့ၤတၢ်အဆၢ ဒ်သိးလၢမဟါလံနီၤ, လၢမုၢ်နၤခီဒီး ယတတဲလီၤဘၣ်က့ဘၣ်, ပသ့ၣ်ညါက့ၤတၢ်အဆၢန့ၣ် ပှၤ 11 ဂၤ ပာ်ဝဲဒီးပှၤလၢ ပာ်ဒီးဖံထါက့ၤ ဒီးဆဲထဝၣ်က့ၤ ဒီးတဘျုးဂၤညါ ဒီပုၢ်ဝဲၢ်သ့ၣ်နီၤ, အဝဲသ့ၣ်တဖၣ်န့ၣ် ပှၤတချုးလၢ အဝဲဒၣ် လဲၤထီၣ်ဝဲဒၣ်လၢ စံၣ်ညီၣ်ကွီၢ်မဲာ်ညါဒံးဘၣ်န့ၣ် သ့ၣ်ညါဝဲတၢ်စံၣ်ညီၣ်အဆၢန့ၣ် ဖျါထီၣ် အတရၢဘၣ်လံအဃိသတးန့ၣ် တဲတၢ်တခီခီဒီးအမဲာ်ထံန့ၣ်လီၤဝဲဒၣ် ဒီးပှၤမၤတၢ်ကစီၣ်န့ၣ် သံကွၢ်အီၤ, ဒီး မ့ၢ်နကမၤဒ်လဲၣ် တဲဝဲဒၣ် ပ generation လၢကလဲၤတၢ်လၢပမဲာ်ညါန့ၣ် အိၣ်ဒံးဝဲဒၣ်န့ၣ်လီၤ. ဟံၣ်အသီတဖျၢၣ် ပကတဲမးနီၤ ဘၣ်မၤ ကၠီၣ်တဲၣ်ကိးဝဲ ဟံၣ်အသီတဖျၢၣ်န့ၣ် ခီဖျိလၢ ဖးလၢအသီတဖးနီၤ မ့ၢ်စဲးမၤထီၣ်ဖးခဲခါအံၤန့ၣ် တချုးတၢ်ခံလၢၤဘၣ် လၢတၢ်ဃုထၢခိၣ်နၢ်ခါဆူညါတဘျီအဃိသတးန့ၣ်နီၤ ဘၣ်လဲၤအိၣ်ဝဲဒီးဖးလၢအသီတဖး ဖးလၢအသီတဖၣ်န့ၣ် မ့ၢ်ကလဲၤဝဲဒၣ်ပရူးကလါ မ့ၢ်ကလဲၤဝဲဒၣ် ယဆိကမိၣ်တခွဲးဖးအသးဘၣ် အဝဲကလဲၤနုာ်လီၤဝဲပရူးကလါထံဃီလီၤ ဘၣ်မတၤဒ်လဲၣ် မ့ၢ်ဝဲဒၣ် ပကတဲလၢ အဝဲ move forward အ vision လၢကဆှၢဃီၤအပှၤသ့ၣ်တဖၣ်လၢကလဲၤနုာ်ဃီၤဝဲလၢဟံၣ်အသီတဖျၢၣ်န့ၣ် ပရူးကလါဆူဘၣ်န့ၣ် ဒီးကဒိးဝဲတၢ်မၤနၢၤ ဒီပုၢ်ဝဲၢ်နီၤ ပှၤမၤတၢ်ကစီၣ်သ့ၣ်တဖၣ်န့ၣ် သးဟးဂီၤဒိၣ်မး ပှၤတၢ်ကစီၣ်သန့လၢအဒိၣ်ဒိၣ်န့ၣ် ပဲာ်ထံနီၤဖးဒီးပှၤကူၣ်ဘၣ်ကူၣ်သ့တဖၣ်န့ၣ် တစဲးဝဲနီတစဲးဘၣ်လၢတၢ်စံၣ်ညီၣ်ဆၢတဲာ်ဝဲဒၣ် Move Forward Party ဒီးဖံထါဒီးအပှၤသ့ၣ်တဖၣ်န့ၣ် အပှၤတစဲးနီတဂၤဘၣ်နီၤ. မ့မ့ၢ်တခီန့ၣ်နီၤ တၢ်ထီၣ်ကတိၤလီၤတၢ်လၢအဖျါထီၣ်လၢအသီသီခါခါအံၤန့ၣ် တဲဝဲဒ်လဲၣ်န့ၣ် သုတၢ်သူၣ်တမံသးတမုာ်သ့ၣ်တဖၣ် ပာ်ဂ့ၤပာ်စၢၤ ပာ်ဖျါထီၣ်ဒံးတဂ့ၤ. လဲၤပာ်ဖျါထီၣ်လၢတၢ်ကလဲၤ ရၤဝဲဒၣ်ခိၣ်နၢ်လၢနလိၣ်ဘၣ်ဃုထၢအီၤတဂၤအဆၢကတီၢ်လၢအဆၢကတီၢ်ဘၣ်န့ၣ်, ဒီးဘၣ်တၢ်တရၢကွၢ်ဝဲဒၣ်န့ၣ် ကဒိးန့ၢ်တၢ်မၤနၢၤမၤဃၣ်န့ၣ် အါနီၢ်မ့ၢ်န့ၢ်လၢအပူၤကွံာ်, အပူၤကွံာ်န့ၣ် 14 ကကွဲၢ်အမးနီၤ. တဘျီညါအံၤနီၤ တၢ်ဃုထၢခိၣ်နၢ်မ့ၢ်စးထီၣ်သးန့ၣ် 14 ကကွဲၢ်တကးလၢၤဘၣ် ဒီပုၢ်ဝဲၢ်ကကွဲၢ် 20 လၢအဘျဲၣ်အ 30 ညါနီၤ အဝဲန့ၣ်ဘၣ်တၢ်တရၢကွၢ်ဝဲဒၣ်, ဘၣ်မတၤဒ်လဲၣ်နီၤ. ပဒိၣ်တဖုလၢအပၢတၢ်ခဲခါအံၤန့ၣ် မၤမၤသးဒ်သိး အဝဲဖီၣ်လီၤစုဒီးပှၤဒိၣ်စိဒိၣ်ကမီၤလၢအိၣ်လၢသုးအတၢ်ပၢဖီလာ်ဒံးအဃိသတးန့ၣ် ထံဖိကီၢ်ဖိန့ၣ် တ happy ဘၣ်န့ၣ်လီၤ. ကဲ ပက့ၤကွၢ်က့ၤ ဖဲမဟါတနံၤလၢဖံထါအလဲၤကနၣ်ဝဲဒၣ် စံၣ်ညီၣ်ကွီၢ်ဖးဖျါထီၣ်တၢ်ဆၢတဲာ်န့ၣ် ဖဲလၢအလီၢ်ခံန့ၣ် ပကကိးမးလၢ စီၤစီၤ စရံကၣ်ယါတဂၤ, အဝဲန့ၣ် တဘၣ်တၢ်ဟ့ၣ်အီၤတၢ်ကမၣ်ဘၣ်, ဒီးအဝဲကတိၤတၢ်ဒီးပှၤအဂၤတကလီၢ်, ပှၤအဂၤတကလီၢ်န့ၣ် ဟဲဝဲဒၣ်လၢအခၢၣ်စးလီၤနီၤ, လၢဝဲဒၣ်ကီၢ်ရ့ၣ် 16 ကီၢ်ရ့ၣ်အခၢၣ်စး, လဲၤဝဲဒၣ်ဆူတၢ်မၤလီၢ်လၢ Move Forward office ပကတဲမးအတၢ်မၤလီၢ်န့ၣ်နီၤ, ဒီးကနၣ်ဝဲဒီးဟ့ၣ်ဂံၢ်ဘါဝဲဒီး ဖဲလၢတၢ်ဆၢတဲာ်ဝံၤအလီၢ်ခံန့ၣ် အဝဲသ့ၣ်လီၣ်ဖျါထီၣ်တၢ်သူၣ်အုးသးအုး, တနီၤနီၤန့ၣ် ဟီၣ်သံယၢၤသံဒီးသးဘၣ်ဖှီၣ်ဒိၣ်မး သးပှံၢ်ထီၣ်တၢ်ဒိၣ်မး, ဘၣ်ဆၣ်သနာ်က့နီၤ စီၤစီၤစရံကၣ်ယါတဲအီၤ ပာ်ဂ့ၤဃာ် နတၢ်သူၣ်ထီၣ်သးထီၣ်လၢနသးပူၤ လဲၤလီၣ်ဖျါထီၣ်လၢတၢ်ဃုထၢခိၣ်နၢ်န့ၣ်တက့ၢ်. ပှၤတၢတဂၤနီၤ စရံကၣ်ယါ ပှၤလၢ ဖံထါဆှၢလီၤက့ၤဝဲ မ့မ့ၢ်ဒ်သိးပှၤဃ့ၢ်တၢ်ဖိန့ၣ် ဃ့ၢ်ဃ့ၢ်အိၣ်တခါမးနီၤ ပှၤကၠီၣ်ဒီး အဝဲနီၣ်က့တဘိန့ၣ် ဃ့ၢ်ဃ့ၢ် ကံၣ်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 ဘျီ တုၤအမဲာ်ယၢ်ဆံဟ့ၣ်လီၤတဂၤ ကံၣ်ကဒီးဆူညါ လဲၤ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 ဒီးအမဲာ်ယၢ်ဆံကံၣ်ကဒီးဆူညါဟ့ၣ်လီၤကဒီးတဂၤတဂၤ, အဝဲမ့ၢ် တၢ် three generation လၢ အဝဲ Move Forward Party ပူၤ ပှၤသၢဖုတဖု လၢဘၣ်တၢ်ဒိသံအီၤတၢတဖု ခံတဖု အအံၤန့ၣ် အိၣ်တီၢ်က့ၤသၢတဖုန့ၣ် ကဘၣ်တၢ်ဒိသံအီၤ တဘၣ်တၢ်ဒိသံအီၤသ့ၣ်ညါဘၣ် အဝဲကလဲၤကဒီးဝဲဒၣ်ဆူညါ, ပကကွၢ်အမံၤအသၣ်တစဲးဖိနီၤ ပှၤလၢကဆှၢ ပှၤသုးဖိဆူတၢ်ဒုး ကၠီၣ်တဲၣ်သူတၢ်ကတိၤကိးဝဲ นำทัพ ပကကိးမးလၢ สามแม่ทัพของก้าวไกล တမ့ၢ်ก้าวไกลလၢၤဘၣ် ก้าวไกลလီၤမၢ်လံနီၤ ก้าวไกลหายไปแล้ว โดนยุบไปแล้ว အဃိသတးန့ၣ်နီၤ ကလဲၤအိၣ်ဝဲဖဲလဲၣ်တကပၤလဲၣ်န့ၣ် ယဆိကမိၣ်ကလဲၤဃုထၢဝဲဒၣ် party လၢအဆံးကတၢၢ်လီၤ တမၤဝဲဒၣ်လၢပှၤမံၤဒိၣ်သၣ်တုၤ အဝဲအဖးဘၣ်. ဘၣ်မတၤဒ်လဲၣ် အဝဲမ့ၢ်ပှၤလၢအဆၢထၢၣ်လၢတၢ်မ့ၢ်တၢ်တီ ပှၤတဒူၣ်အံၤ အကမ့ၢ်လဲၤအိၣ်ဒီး พรรค ဟ့ၣ်တၢ်ဒိ เพื่อไทย party မ့ၢ်ဂ့ၤ ကလဲၤအိၣ်ဒီး ภูมิใจไทย မ့ၢ်ဂ့ၤန့ၣ် အဝဲဒၣ်အဝဲသ့ၣ်န့ၣ် အတၢ်စိတၢ်ကမီၤဒိၣ်ဒီးတပူၤဒီး ကအိၣ်လၢ သုးအတၢ်ပၢတၢ်ပြးဖီလာ်ဘၣ်နီၤ တၢ်ကစီၣ်န့ၣ် ပာ်ဖျါထီၣ်အပိၢ်ကန့ၣ်အဃိသတးန့ၣ် ယကတဲမးဒ်န့ၣ်, ဒီး အဝဲကလဲၤအိၣ်ဝဲလၢ พรรค ဆံးဆံးဖိလၢအမံၤတအိၣ်သၣ်တအိၣ်ဘၣ်ဒီး က ကၠီၣ်ကဖီထီၣ်က့ၤဝဲ ဒီးပှၤထံဖိကီၢ်ဖိန့ၣ် ကဟ့ၣ်တၢ်ဖးလၢအဝဲသ့ၣ်အဖး ဟံၣ်လၢအသီတဖျၢၣ်အဂီၢ်န့ၣ် ကဖျါထီၣ်ဒၣ်ဝဲလၢကီၢ်ကၠီၣ်တဲၣ်ပူၤန့ၣ်လီၤ. ပကကွၢ်က့ၤအိၣ်ဝဲ စရံကၣ်ယါတဂၤ, ဖါရံ ပကိးလၢ စီၤစီၤအံတံၤ Doctor အံတံၤ ဒီးနၢ်တဖိ အဝဲန့ၣ်ကမ့ၢ်က့ၤဝဲစၢၤသွဲၣ်သီသၢကၠိတကၠိ လၢကဂဲၤက့ၤတၢ်ဘၣ်ဆၣ်ပှၤအိၣ်လၢတၢ်လီၢ်ခံသ့ၣ်တဖၣ် ဒ်သိး ธนาธร ปิยบุตร พิธา မ့ၢ်ဂ့ၤဒီး หัวหน้าพรรค အဝဲဒၣ် พรรค အခိၣ်မ့ၢ်ဂ့ၤဒီး ပှၤ 11 ဂၤလၢအဘၣ်တၢ်ဆၢတဲာ်အတၢ်ကမၣ်လၢ ကဘၣ်အိၣ်ဘှံးဝဲဒၣ်အနံၣ် 10 တီၢ်ပူၤန့ၣ် အတအိၣ်ဃိဒိဘၣ်. အဝဲကမ့ၢ်ဝဲပှၤဟ့ၣ်ကူၣ်ဟ့ၣ်ဖးတၢ်ပှၤ ကၠီၣ်တဲၣ်ဝဲ กำหนดยุทธศาสตร์ในการสู้ศึก ပကတဲယၤလဲၣ်န့ၣ် กำหนดยุทธศาสตร์ န့ၣ် ဖျဲလီၤရဲၣ်လီၤကျဲၤလီၤတၢ်တိာ်ကျဲၤသ့ၣ်တဖၣ်လၢကဒုးတၢ်ခါဆူညါန့ၣ်လီၤ. အဝဲဒၣ်မ့ၢ်ဝဲဒၣ် တၢ်ကစီၣ်ပိာ်ထွဲဒီးတၢ်ပဲာ်ထံနီၤဖးတစဲးတမှဲးလၢယနီၢ်ကစၢ်ဒၣ်ယဲ ဒီးပကခိးကွၢ်သ့နီၤ တၢ်ဃုထၢခဲကီတဘျီ ယတဲလိၤလိၤနီၤ ယ တိခိၣ်န့ၣ် ယအိၣ်လၢ เพื่อไทย ယမး ဒီပုၢ်ဝဲၢ်သ့ၣ်, ယကွၢ် เพื่อไทย မၤတၢ်တခါအံၤန့ၣ် အဘၣ်ဒိဘၣ်ထံးပှၤကၢ်ဃၢၤအရး တလၢလၢကဲဆိး ဆဲးလီၤမံၤဒုးကဲ เพื่อไทย ပှၤလၢအပူၤကွံာ်နီၤ, လၢအပူၤကွံာ်မး, ခါခါအံၤဒုး ယဆိကမိၣ်သးတမံၤတမံၤဒုး ယကဃုထၢအိၣ်က့ၤလၢတၢ်လၢအဘၣ်တကပၤလီၤ. တၢ်ဆီၣ်တံၢ် နကဲဒိၣ်ကဲထီ နဆီၣ်တံၢ်မၤနၢၤပှၤ ကၢ်ဃၢၤလၢအကဖျိးစိလၢနမဲာ်ညါန့ၣ် တမ့ၢ်တၢ်လၢအဘၣ်ဘၣ်နီၤ. ဘၣ်ဆၣ်သနာ်က့နီၤ အဝဲ ဖံထါစံးဝဲဒၣ်ဒ်အံၤ တၢ်လၢ ပဝဲဒၣ်န့ၣ်မၤလီၤတူာ်ပှၤတန့ၢ်ဘၣ် တဲဝဲဒၣ်နီၤ ပ generation န့ၣ် အိၣ်ပာ်လၢအသီကွ့ၢ်ကွ့ၢ်န့ၣ်လီၤ. အဃိသတးန့ၣ် နမၤဟးဂီၤပှၤ နဆိကမိၣ်ပှၤလၢအယၤယဒိၣ်လံ, နပျံၤယၤလံ နမၤဟးဂီၤပှၤလၢနဘၣ်ပျံၤအီၤန့ၣ် ဟဲထီၣ်ဆူအလီၢ်ခံန့ၣ် အိၣ်ဒံးဒီဒူၣ်ဒီထၢန့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ် ပတဲယၤလဲၣ် Move Forward Party အတၢ်ကတိၤပိာ်ထွဲ ယအဲၣ်ဒိးဟဲတဲဂုာ်ဒီပုၢ်ဝဲၢ်စ့ၢ်ကီး, ယၤနာ်က့ ယသးဟးဂီၤက့ၤ လၢတၢ်ဂ့ၢ်တၢ်ကျိၤတခါဖီခိၣ်, ယကွၢ်ကွၢ်န့ၣ် ပှၤယမဲာ်ထံဘူၣ်ကလီၤ လၢတၢ်ဆၢတဲာ်တခါအံၤအဃိ, နီၢ်ကီၢ်ကၢ်န့ၣ် เพื่อไทย အ party လၢအမ့ၢ်ပဒိၣ်န့ၣ် အမ့ၢ်ဃူထီၣ်ဝဲတစဲး အိၣ်ထဲကဒိသံဝဲလဲၤလဲၤလီၤနီၤ. ပနာ်သပှၢ်တၢၢ်လၢ ခိးကွၢ်သၢ ယတတဲအါဘၣ်နီၤ. ပှၤလၢအိၣ်လၢ เพื่อไทย ဒီးအိၣ်ဒၣ်ဝဲအဂ့ၤလံ, နအိၣ် พรรค မတၤဒ်လဲၣ် အဂ့ၤကိးဖးဒဲးလီၤ ประชาธิปัตย์ ก็ดี เพื่อไทย ก็ดี ก้าวไกล ก็ดี ခဲအံၤ ก้าวไกล တအိၣ်လၢၤဘၣ်နီၤ ก้าวไกล မ့ၢ်မံလၢ ဘၣ်ဆၣ်သနာ်က့ ก้าวไกล လဲၤ အပှၤလဲၤအိၣ်တၢ်လီၢ်ဖဲလဲၣ်န့ၣ် နကထံၣ်ဘၣ်တၢ်ဆီတလဲအသး လၢတၢ်ဃုထၢခဲကိာ်တဘျီဒီး ဒီပုၢ်ဝဲၢ် OK ယၤနီၤ ကတၢၢ်န့ၣ် အဲၣ်ဒိးဟဲဒုးသ့ၣ်ညါဒီပုၢ်ဝဲၢ်လၢ ယတၢ်ငီငါတစဲးဖိအံၤ အဝဲဒၣ်အံၤ အမဲထီၣ်ဝဲဖဲယဟံၣ်ဆၢခိၣ် ယဒၢးဆၢခိၣ်န့ၣ် တဆိကမိၣ်လၢမကြၢးဘၣ် နီၢ်ကီၢ်ဒုးဝံၤအီၤဒီး ပတဲယၤလဲၣ်ဒီးညၣ်အုၣ်ဒီး တၢ်ဆံၣ်ဒီးဒုးသ့မး ဘၣ်ဆၣ်သနာ်က့ ပှၤတဲယၤလၢမကြၢးမံၤန့ၣ် တအိၣ်ဖဲနီတဘျီဘၣ် ယဆိကမိၣ်သးလၢ OK လီၤ. ယလဲၤကျီအီၣ်တဘိ ဒီးယကုၢ်ဝဲဒၣ်အဘ့ၣ်ယၤဒီးဝဲနီၤ ပကုၢ်ကဲဒီး နီၢ်ကီၢ်န့ၣ် မကြၢးဒၢ မကြၢးမံၤဒီးမကြၢးဒၢန့ၣ် မကြၢးဒၢန့ၣ် အဆၢယၤ နအီၣ်လိာ်ကွဲ နအီၣ်ဒီး တၢ်ထီၣ်အီၣ်ဒီးမ့ၤဒီးမူကတိၢ်န့ၣ်ဝံၣ် ယစးပၠးခီလီဝဲနီၢ်ခံမီၤန့ၣ် ပှၤကီၢ်ယူပူၤတမၤတၢ်လၢၤဒီး ဒီပုၢ်ဝဲၢ်သ့ၣ် ပှၤပှၤပှၤဘၣ်လူၤအီၣ်က့ၤတဘျုး နီၢ်ကီၢ်ကၢ်ဒုး တမ့ၢ်လၢ အသးထဲန့ၣ်တၢ်က့ဘၣ် အဝဲဒၣ်အံၤဝံၤအီၣ်သ့နီၤ အဃိသတးန့ၣ် ယကျီအီၣ်က့ၤလၢခုၣ်မညီၣ် ဒီးယမၢယမါဝံၤအီၣ် တၢ်တခါအံၤအိၣ်ပာ်စၢၤဒၣ်ဝဲနီၤ ယဆိကမိၣ်သးလၢဂီၤတနံၤဒီး မ့ၢ်အီၣ်ဒီးမ့ၤဒီးထီၣ်အီၣ်ဒီးမူကတိၢ်ဒုးအဝံၤမး ပှၤတနီၤနီၤဒုးတူၢ်ဝဲတန့ၢ်ဘၣ် ယဲယကီၢ်ပူၤန့ၣ် ယအီၣ်တဘျုးအါအဃိသတးန့ၣ် ကိၣ်ညါဖးဒိၣ်လံ အဝဲသးပာ်သံးဝဲတထံၣ်န့ၣ် နယအီၣ်ချုးခံမီၤဒံး အဝဲဒၣ်မကြၢးမံၤ တမ့ၢ်မကြၢးဒၢဘၣ် ဒီပုၢ်ဝဲၢ်သ့ၣ် အလၢတၢ်တနၢ်ပၢၢ်ဘၣ်ဖီခိၣ်တၢ်အလၣ်ဒ်သိးလီၤ. အလၣ်ဒ်သိး အဘိဒ်သိး ခဲလၢာ်ခဲဆ့ OK နီၤ တၢ်ဘျုးဒိၣ်မးလီၤ. စံးဘျုးစံးဖှိၣ်ဒီပုၢ်ဒီဝဲၢ်ကိးဒံကိးဂၤဒဲး လၢပိာ်ထွဲယၤဒံးလၢတၢ်ကစီၣ်ဒီးတၢ်ပဲာ်ထံနီၤဖး တတီၤညါအါတက့ၢ်လၢထံရူၢ်ကီၢ်သဲးအဂ့ၢ်အကျိၤ မ့ၢ်တလဲၤသးတမံၤတလါဒီး ယကဟဲတဲပၠးဒီပုၢ်ဒီဝဲၢ် ခိးကွၢ်လၢ14 သီတနံၤဒီး ဖါတံၢ်ထၣ်စံးအတၢ်ဂ့ၢ် ကဘၣ်တၢ်မၤအီၤဒ်အံၤဧါ, မ့ၢ်ဘၣ်တၢ်မၤအီၤဒ်အံၤဒုး အဒိးဝဲဘၣ်နီၤ, ဘၣ်မတၤဒုးလဲၣ်, အဝဲဒၣ်တအိၣ်ဃူကီၢ်ကျါ တအိၣ်ဃူကီၢ်ကျါဘၣ်, နတပိတလိၣ်ပဒဲတဒုဒုး တၢ်ကစံၣ်ညီၣ်နၤဒ်လဲၣ်ဒုး အဝဲန့ၣ်အိၣ်လၢနဘူၣ်နကၣ်ဒၣ်ဝဲလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.